တၢ်သုဒံး တၢ်သုဒံး, ပှၤတၢ်သုဒါ, တၢ်သုဒါဒိၣ်သး, ညၣ်အိၣ်ဧါ, ညၣ်အိၣ်, ညၣ်အိၣ်တတုၤန့ၣ် 250, 250 တဂၤန့ၣ်, တဂၤန့ၣ်ခံပီၢ် တဂၤန့ၣ် 250. လူမ့ၢ်ပှ့ၤပှ့ၤ, တၢ်သုဒံးတၢ်တဘၣ်ဆါလီၤ, 350, 150. ဝဲန့ၣ်, ပှ့ၤအီၣ်တၢ်ဖိ ပှ့ၤအီၣ်တၢ်ဖိ, ကဲအပ့ကၢ် အပ့ကၢ် လၢန့ၣ် နထးဒီးတဘိဆါလီၤ, 350, 350, အဆံၣ်လံဧါန့ၣ်, 350, အဝဲ နီၢ်ထးဆံၣ်ဒီး နီၢ်ထးဆံၣ်ဒီး ကျိၣ်ကၠိခံ ကျိၣ်ကၠိခံ, ပြဲကဒံ ပြဲကဒီ ပြဲကဒီ ပြဲကဒံ အခဲအံၤဒ်အိၣ်ဒံးဧါ, ပှၤဒီးမ့ၢ်နမၤရၤလီၤ, အအံၤလၢတခါအံၤ အသံသိ, နထးဒီးသံသိ, တၢ်တခါအံၤတၢ်မနုၤလီၤ ပိာ်မနုၤလီၤ, အတဖဲးသၣ်ဒီး, အကဲပိာ်သံ, လီၤခးဆီက့ဒုနီၤ, အညါလူၤနဟံးညၣ်ကၠီ, ညါလူၤဟံးညၣ်သၢဘိၣ်န့ၣ်ကၠီ, ကျိၣ် ကျိၣ်, ကျိၣ်ဃာ်တဘိဆါလဲၣ်ကျိၣ်, ညါလူၤဧၢ, နပှ့ၤအီၣ်ညၣ်ဒီးညၣ်ဒူၣ်, ညၣ်အိၣ် ညၣ်အိၣ်, ညၣ်အိၣ်ဒီဒူၣ်, ညၣ်အိၣ်ဃ့လၢညၣ်အိၣ်သံသိအံၤ, ဝဲပှၤဆါတၢ်ဒီဒူၣ်ဒီးဖဲ, လဲၤကွၢ်န့ၣ် မီတီသၣ်အိၣ်ဒီဒူၣ်အံၤ, တကဒိၣ်စှၤလဲၣ် တၢ်ခါကိးတၢ်မနုၤလဲၣ်, ခွဲးဖီ ခွဲးဖီ, အံၤနီၢ်သ့ၣ်နါဒီးလၢယၤ, ဒီမုၢ် နီၢ်သ့ၣ်နါလဲၤလဲၤနီၤ နီၢ်သ့ၣ်နါ, ကွၢ်ထီၣ်ကွၢ်လီၤကဲလီၤ, မီတီသၣ်သံသိမုၢ်ကီၢ်န့ၣ် အမံၤ, အိၣ်မျိုးမျိုး တၢ်တိၢ်ဒုးဘဲဒုးတဲလၢတဂ့ၤ, အဝဲတဟါညါဒုးတၢ်အီၣ်ဒုးလၢစီၤနီၢ်ခိၣ်ဒုးပှဲၤလုာ်ဘၢလီၤနီၤ, ဟူးခိၣ်န့ၣ် မ့ၢ်ခွါန့ၣ် ပှၤကလီၢ်ဘိၣ်တဘၣ်ဟီ, အဝဲ တၢ်တခါအံၤန့ၣ် အကိးလၢပျီနၢအုၣ်သၣ်, ပျီနၢအုၣ်သၣ်ဒုး ပှၤမ့ၢ်အီၣ်ဘၣ်တဂၤဒုး ကဘၣ်တိတဃာ်ခွါနၤ, တၢ်တခါဒုး တၢ်ဆၢကတီၢ်ဒုးဘၣ်ထီၣ်လံ တၢ်တခါန့ၣ် နီၢ်ထးဒီး နီၢ်ထးဒီးကၠုၣ်ဆံၣ်ဒီးတၢ်တိၢ်ဒီး အဝဲ အဝဲနံၣ်သိအုၣ်ကၠီၣ်နံၤက့ၤ, ဘျီဒီးညၣ်အုၣ်ထံနံၤက့ၤ, လၢန့ၣ်ညၣ်အိၣ်ကလၢ်နီၤ, ညၣ်အိၣ်ကလၢ်, အခံခွါန့ၣ်တခွါဃီလီၤ, ညၣ်အိၣ်ကလၢ်, ညၣ်အိၣ်ကလၢ်ဒီး 1 ကံလိန့ၣ် အဝဲတပီၢ်ဃိးဆံမး, အခဲအံၤန့ၣ် ပပှ့ၤအီၣ်နၤကါနကစၢ်မ့ၢ်လဲၤဃုအီၣ်ဒီးကဖးနး, နၤကါဒီးခဲပပှ့ၤအီၣ်, လၢတခါမးဖးန့ၣ်, အဝဲတၢ်သုဒံၣ်ပှၤဟၢအီၣ်ဝဲဒီးဆီဒံၣ်နီၤ, ပှၢ်နအီၣ်ဒီး အယဲၢ်သးဒီးခဲမနၤဒီး ကထီၣ်ထဲလဲၣ်သ့ၣ်ညါဘၣ် မ့ၢ်နံၣ်တနံၣ်ယဲၢ်ဘၣ်, အီၣ်ဒီးလီၤဘၣ်လီၤ, ဖး အမံၤလၢလီၤ, တဟါညါအံၤဒုး, တၢ်ခံတိၢ်အံၤဒုး အကဲဝဲဒၣ် ထိၣ်နီၤ, ထိၣ်, အယံၤအီၤဘျဲးလီၤန့ၣ် တအိၣ်လီၤဒီး အန့ၣ် ဒီးမိၢ်သူမိၢ်သၣ်နီၤ, အီၣ်ဒုး အီၣ်မ့ၢ်ဒွဲဂၤဒုး တၢ်ဂၤန့ၣ် အိၣ်တဆါအံၤလီၤ, တဆံလီၤတဆါအံၤဒံးဘၣ် အန့ၣ်လီၤ, အဝဲတကိးကၠီသး, အိၣ်ဒံးခါဒံး အိၣ်ဒံးခါဒံး တန့ၢ်သးယၤ တန့ၢ်သးခါလါ, တန့ၢ်သးခါလါ တန့ၢ်သးခါလါဒုး, အခဲန့ၣ်တၢ်ဆၢကတီၢ်တဘၣ်ဘၣ်, နကဲအပှ့ၤအီၤဒုးကနၣ်တဘူၣ်ဘၣ်နီၤ, နကဲသုမ့ၢ်အဲၣ်ဒိးအီၣ်ဒီးဃုသ့ၣ်ညါဒီး သုမ့ၢ်ပှ့ၤအီၣ်ဒီးဃုသ့ၣ်ညါအပှ့ၤထဲလဲၣ်ထဲလဲၣ်နီၤ, ခဲဒုးဝဲဒုးပပှ့ၤဒီးပအီၣ်လံ, ဘီၣ်ကၠီၣ်နီၤ. တၢ်တဒူၣ်န့ၣ် ဘိၣ်ကဲမုၢ်ကပူၤ, ဟါ, ဟါ, တလ့ၤဘၣ်တပီၢ် 40 အိၣ်, တလ့ၤဘၣ်တပီၢ် 40, မုၢ်ကဘၣ်ဟဲကီၤတလ့ၤဘၣ်, အယၤ, အဒံၣ်ခဲန့ၣ် ဘၣ်လၢအဒံၣ်ဘၣ်မဲာ်မး, အံၤနီၤ အဝံၣ်တိညါ ဝဲဘဲတဘဲလီၤခီ, လိၣ်သ့ဃၢၤလၢၤဘၣ်, မ့ၢ်ယလီၤစၢၤလၢယဖုယဖုန့ၣ် အဝဲတဒွံးလီၤပာ်လီၤခီလီၤလီၤ, မ့ၢ်အီၣ်မးသ့ဃၢၤလၢၤ ဖဲအီၣ်ဝံၤသ့ဃၢၤလၢၤဘၣ်. အန့ၣ်လီၤ, ကပၢၤပြိမး,